ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဟါညါအံၤန့ၣ်ဒီး အဝဲယကစံးကတိၤသကိးတၢ်ဒီးပသရၣ်ဒိၣ်လွဲဖီနီၤ, အဝဲဒၣ်မ့ၢ်ဝဲဒၣ် KTG ပှၤဟ့ၣ်ကူၣ်တၢ် KTG ပှၤနဲၣ်တၢ်တဂၤနီၤ, အဃိသတးဒီးန့ၣ်ဒီး အဝဲဒၣ်မ့ၢ်တ့ၢ် ပှၤကညီကီၢ်ကၠီၣ်တဲၣ်တဂၤနီၤ, ဂုာ်ကျဲးစၢးတပှၢ်ပှၢ်လၢအပှၤကလုာ်အဂီၢ်နီၤ, ဒ်သိးဒီးပပှၤကလုာ်ပှၤကညီသ့ၣ်တဖၣ်လၢယိၤကီၢ်မ့ၢ်ဂ့ၤ, လၢကညီကီၢ်တကပၤမ့ၢ်ဂ့ၤ, ဒ်သိးဒီးသုတဘၣ်တၢ်ဆီၣ်ဘံးဆီၣ်ဘၢမၤနၢၤပှၤကလီကလီတဂ့ၤအဂီၢ်နီၤ, ပထံၣ်ဘၣ်လၢအဝဲဒၣ်ဂုာ်ကျဲးစၢးတပှၢ်ပှၢ်န့ၣ်လီၤ. အဃိသတးဒီးန့ၣ်ဒီး ဖဲအပူၤကွံာ်ယထံၣ်ဘၣ်ဝဲလဲၤထံၣ်လိာ်သးဒီး ပကီၢ်ခိၣ်စ့ၢ်ကီးနီၤ, ဒီးပဒိၣ်ပပှၢ်လၢပပှၤကလုာ်တကပၤနီၤ, အဃိသတးဒီးန့ၣ်ဒီး ယဲဒၣ်နာ်က့နီၤ, ဒ်ယမ့ၢ်ပှၤလၢအရၤလီၤတၢ်ကစီၣ်တဂၤအသိးနီၤ, ယဘၣ်သးသံကွၢ်အီၤဘၣ်ဃးဒီးတၢ်ဂ့ၢ်တၢ်ကျိၤနီၤ, လၢအဝဲဒၣ်လဲၤထံၣ်လိာ်သး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်စ့ၢ်ကီးန့ၣ်လီၤ. ခါခါအံၤန့ၣ်နီၤ, သရၣ်ဒိၣ်လွဲဖီဒီးယၤနီၤ, ပကကတိၤသကိးတၢ်လၢ telephone ပူၤ, ဒီးယကအိးထီၣ် speaker, ယကဒုးကနၣ်စ့ၢ်ကီးတံၤသကိးသ့ၣ်တဖၣ်န့ၣ်လီၤ. ဟါလၢအဂ့ၤသရၣ်. ဟါလၢအဂ့ၤသရၣ်. တဟါညါအံၤနီၤ, စံးဘျုးစံးဖှိၣ်ဘၣ်နၤဒိၣ်မးလီၤနီၤ, လၢနမၤချုးနမၤဒါနသးနီၤ, လၢအဝဲဒၣ်နဟ့ၣ်ယၤတၢ်ဆၢကတီၢ်နီၤ, လၢယကသံကွၢ်သံဒိးနၤဘၣ်ဃးဒီးတၢ်ဂ့ၢ်တၢ်ကျိၤ ဖဲအကဲထီၣ်သးမဟါတဟါသ့ၣ်တဖၣ်နီၤ. ဘၣ်စံးဘျုးစံးဖှိၣ်နၤဒိၣ်မးနီၤ, ယအိၣ်ဒီးတၢ်သံကွၢ်ဆံဆဲၣ်ထံၣ်နီၤ, လၢယဘၣ်သးသံကွၢ်နၤနီၤ, အဃိသတးဒီးန့ၣ်ဒီး ယဆိကမိၣ်သးလၢနကဘၣ်စံးဆၢယၤလီၤနီၤ. တၢ်သံကွၢ်တိခိၣ်ထံၣ်န့ၣ် သရၣ် ယကသံကွၢ်နၤလီၤ, မုၢ်နံၤမုၢ်သီနီၤ, လၢနလဲၤထံၣ်လိာ်သးဒီးပဒိၣ်ပပှၢ်နီၤ, လၢကီၢ်သူလ့ၤတကပၤန့ၣ်နီၤ, ဖဲလဲၣ်တနံၤလဲၣ်သရၣ်. ယလဲၤထံၣ်လိာ်သးဖဲတဟါမံၤ လါထီၣ် 5 သီ, မ့ၢ်ထံၣ်လိာ်သးလၢမဲဆီးပူၤနၤ. အိ ဖဲဝ့ၢ်မဲဆီးပူၤလီၤနီၤ, လါထီၣ် 5 သီ အခီပညီဖဲမဟါတဟါနီၤ. တဟါမံၤ လၢကီၢ်ကၠီၣ်တဲၣ်ပူၤလီၤ. အိ လၢကီၢ်ကၠီၣ်တဲၣ်ပူၤလီၤ, တမ့ၢ်လၢကညီကီၢ်တကပၤဘၣ်နီၤ. မ့ၢ်လၢကီၢ်သူလ့ၤဘၣ်, ပမၤလၢကၠီၣ်တဲၣ်ကီၢ်မး. အိ မ့ၢ် တိခိၣ်ယဆိကမိၣ်သးမ့ၢ်လၢနလဲၤထံၣ်လိာ်သးလၢကီၢ်ဆၢလၢကညီကီၢ်တပၤတၢ်လီၢ်တတီၤတီၤဃီတမ့ၢ်ဘၣ်နီၤ. တမ့ၢ်, ယထံၣ်လိာ်သးမဲဆီးပူၤလီၤသရၣ်. အိ အဝဲန့ၣ် တိခိၣ်တထံၣ်ကဲခံထံၣ်ထံၣ်သရၣ် ယကသံကွၢ်ကဒီးနၤနီၤ. တၢ်ဂ့ၢ်တၢ်ကျိၤလၢနလဲၤထံၣ်လိာ်သးတဘျီညါအံၤ ယဆိကမိၣ်သးဒီး အဝဲဒၣ်ပှၤပတီၢ်ဒ်သိးနၤနီၤ, နကလဲၤထံၣ်လိာ်သးဒီးကီၢ်ခိၣ်ကီၢ်နၢ်န့ၣ် ဒုးယဆိကမိၣ်သးနတၢ်ဂ့ၢ်တၢ်ကျိၤကဘၣ်အိၣ်ဝဲသုန့ၣ်နီၤ, နတဲပျးဘၣ်ပှၤနတၢ်ဂ့ၢ်အခိၣ်တီတစဲးဖိကသ့ဧါသရၣ်. တၢ်တဂၤဒီး ယတၢ်ဆိကမိၣ်တဂၤလဲၣ်သရၣ်နၤ, ယဆိကမိၣ်လၢဒ်သိးလၢ ကီၢ်ကၠီၣ်တဲၣ် ပအိၣ်ကီၢ်ကၠီၣ်တဲၣ်န့ၣ် တၢ်ကီတၢ်ခဲကတူၢ်စလးမ့ၢ်ကုၢ်ထီၣ်န့ၣ်န့ၣ် လၢပှၤကီၢ်ခိၣ်တၢကီၢ်ခိၣ်ခံဂၤ ပခိးစိာ်လၢပဘါဒဲးမး, မ့ၢ် နဲၣ်လီၤတၢ်ကစီၣ် ပနဲၣ်လီၤတၢ်ကတိၤ ပသးအဂီၤကုၢ်လၢဟံၣ်ပူၤဃီပူၤယဲန့ၣ်မး, မ့ၢ် ဒီးယဲဒၣ်ယခိးကွၢ်လၢ်လၢယဖု ယမိၢ်ယပၢ် ယဖုဖးဒိၣ်ဘၣ်ဒီးမၤဆိမး တၢ်ကလုၢ်ကထါထီၣ်ယဲလဲၣ်ဒီး တထီၣ်နီၢ်ဃီနၤ, တထီၣ်နီၢ်ဃီဒီး ယကဘၣ်လဲၤကးတၢ်သ့ၣ်ညါ ယဃုန့ၢ်တၢ်ဆၢကတီၢ် လီၤတၢ်သံန့ၣ်မး ယဘၣ်နၢ်ဟူတၢ်ဆီၣ်ထီၣ်ဆဲးထီၣ်လဲၣ် အန့ၣ်တၢ် မ့ၢ်မ့ၢ် ယဘၣ်သးလဲၤသံကွၢ်ကဒီးယမိၢ်ယပၢ်လၢယဖးကဲအီၤဒီးယအဲၣ်ဘၣ်အီၤ, မ့ၢ် အဝဲယသံကွၢ်တုၤလၢတနံၤအံၤမး, မ့ၢ် ဘၣ်သးကးဖု ဖီတၢၣ်ဘူးကတုၤလံဧါ လၢပကန့ၢ်က့ၤပထံပကီၢ်ဒီးပကီၢ်သဘျ့, ပမ့ၢ်အိၣ်လၢပီၣ်လဲၣ်အိၣ်န့ၣ်မး ပထံကစၢ်ဆူၣ်ဆူၣ်ယါတၢ်န့ၣ်မးဒၣ်. အခီပညီန့ၣ် နဘၣ်သးသ့ၣ်ညါတၢ်စံးဆၢက့ၤနီၤ. မ့ၢ် အဝဲန့ၣ်တၢ်ဂ့ၢ်တၢ်ကျိၤနီၤ အဝဲဒၣ်လၢနလဲၤထံၣ်လိာ်သးဒီးအဝဲဒၣ်ပဒိၣ်ပပှၢ်သ့ၣ်တဖၣ်နီၤ. မ့ၢ် မ့ၢ်ဘျီန့ၣ်နီၤ ယကသံကွၢ်နၤသၢထံၣ်ထံၣ်သရၣ် အဝဲဒၣ် လၢနလဲၤထံၣ်လိာ်သးတဘျီညါအံၤ မ့ၢ်ပှၤပှဲၤဂၤလဲၣ်နီၤ. အခီပညီနတဲဖျါထီၣ်အမံၤသ့ နတတဲဖျါဘၣ်သ့နီၤ မ့ၢ်ကအိၣ်က့ၤပှဲၤဂၤက့လဲၣ်သရၣ်. ယထံၣ်လိာ်သးဘၣ်ဒီးယတဲဖျါသ့မးဒီး မ့ၢ် ထံၣ်လိာ်သးတဂၤန့ၣ်မ့ၢ်ဒၣ်ကီၢ်ခိၣ်ဖု ဖုမူတူၣ်န့ၣ် မ့ၢ်မ့ၢ် ဖုမူတူၣ်စ့ဖိ ဖုကွဲးန့ၣ် မ့ၢ်ပဒိၣ်ကွဲးထူဝ့ ရၣ်တၢ်ဂၤ သရၣ်ဒိၣ် Robert န့ၣ် သရၣ်ဒိၣ် Robert မ့ၢ် လွံၢ်ဂၤတဂၤန့ၣ် မ့ၢ်ဝဲဒၣ်လီၤပထါစဖါလၢအူကွဲးပူၤမး ကီၢ်ပတီၢ်ပူၤ ဃီ လွံၢ်ဂၤတဂၤန့ၣ် တၢ်အိၣ်ဖှိၣ်သးပှၢ်လၢအူကွဲးပူၤလၢယအိၣ်မး မ့ၢ် တဂၤန့ၣ်မ့ၢ်ယကစၢ်လီၤ. ထံၣ်လိာ်သးတဘျီတဘျီန့ၣ် ယကထံၣ်လိာ်သးလၢခံတီၤန့ၣ် မ့ၢ်ဝဲဒၣ်လၢ ယဖုသံလါသ့ လၢသုးဝ့ၢ်ဝီၤခိၣ်ဆၢၣ်မး မ့ၢ်မ့ၢ် အခီပညီထံၣ်လိာ်သးပှၤကညီတဘျုးဂၤညါနီၤ တၢ်တဘျီအံၤနီၤ. မုၢ်ကနံၣ်ခီန့ၣ်ဒီး ယကလဲၤကဒါက့ၤတၢ်သံကွၢ်လၢနကဘၣ်စံးဆၢဖးထီယၤလီၤ ယဆိကမိၣ်သးဒီး အခီပညီန့ၣ်ဒီး နလဲၤထံၣ်လိာ်သးတၢ်တဘျီညါအံၤ ယဆိကမိၣ်သးလၢနတၢ်ဂ့ၢ်တၢ်ကျိၤမနုၤမတၤအိၣ်လီၤနီၤ တၢ်စံးတၢ်ကတိၤသ့ၣ်တဖၣ် တၢ်ဂ့ၢ်လၢနတဲသကိးဒီးအီၤမ့ၢ်ဝံၤဘျီန့ၣ်ဒီး တၢ်စံးဆၢသ့ၣ်တဖၣ်နီၤ လၢနဒိးန့ၢ်ဘၣ်က့ၤ လၢပခိၣ်ပနၢ်သ့ၣ်တဖၣ်န့ၣ် တၢ်တခါဒ်ဆိကမိၣ်သးလၢပဘၣ်ဟ့ၣ်နၤတၢ်ခွဲးတၢ်ယာ်လၢနဘၣ်တဲတစဲးဖိလီၤနီၤ သရၣ်နီၤ, တဲထီထီၣ်တစဲးဖိ တၢ်တဂၤ ယအလိၤစီယလဲၤဒီးယကးထိလၢထံကီၢ်လၢကီၢ်သူလ့ၤတၢ်ဒိၣ်နီၤ, မ့ၢ် ယတဲအီၤ ယပုၢ် ပလၢတူၢ်လိာ်ကွၢ်ဆၢဘၣ်ဂ့ၤပပုၢ်နီၤ, မ့ၢ်မ့ၢ် ပလၢပှၤဖးဒ်ယၤလၢပလဲၤအိၣ်အတုၤဒီးဝဲဒၣ်ဒီး တူၢ်လိာ်ကွၢ်ဆၢပှၤဒီးထံချီဒီးကိၣ်ဒီးနီၤလၢပှဲၤပှဲၤဒီး ယူးယီၣ်ပှၤဒီးပယူးယီၣ်ဘၣ်အီၤနီၤ လၢအကဲပမိၢ်ပပၢ်န့ၣ်, မ့ၢ် ကမၤနဂဲၤကီၢ်မၤဘူးကတုၤလၢဖီတၢၣ်လံဧါ, အဝဲမံဒီးလၢယလဲၣ်, မ့ၢ် မံဝဲတဲဝဲဒၣ်ဒီး ပဂဲၤမၤတကွၢ်ပှၤကးထီၣ်လၢပှၤနံၣ် 14 နံၣ်န့ၣ် တဲဝဲဒၣ်, မၤဘၣ်ကီးဒီးကီၢ်ခူပူၤဘၣ်အူကံဆိဒီးတဲဝဲဒၣ်, မ့ၢ်န့ၣ် ကီၢ်ဘၣ်လၢ 71 နံၣ်လံမး တဲဝဲဒၣ်, မ့ၢ် ဖီတၢၣ်ဝံၤပတထံၣ်ဒံးဘၣ် တဲဝဲန့ၣ်မး, မ့ၢ် တုၤလၢတကထံၣ်ဖီတၢၣ်ဒီးအခီန့ၣ် ယတဲအပုၢ်မ့ၢ်အခီပကတုၤလၢဖီတၢၣ်န့ၣ် ပကမၤဒ်လဲၣ် တဲန့ၣ်မး, မ့ၢ် အဝဲတဲပှၤန့ၣ် ယနၢ်ဖးမုၢ်ညါက မ့ၢ် တၢ်ဃူမ့ၢ်တအိၣ်ဘၣ်ဒီး ဖီတၢၣ်ဒီးပတထံၣ်ဒံးဘၣ် တဲဝဲဒၣ်, မ့ၢ်မ့ၢ် ဘၣ်ဃူဘၣ်ဖိးလီၤသးလီၤ, ဒီးလၢမ့ၢ်န့ၣ် တဲဝဲဒၣ် ပလဲၤမၤစ့ၢ်ကီးပှၤကိးဝဲဒၣ် NCA, မ့ၢ် တမ့ၢ်လၢတၢ်ဝံၤဒီးထဲနီၤဘၣ်, NCA န့ၣ် ကဲတၢ်ပတုာ်တၢ်ခးဒီးကတဲာ်ကီကးလိာ်သးဒ်ပယီၤလီၤ တဲဝဲဒၣ်, မ့ၢ်မ့ၢ် န့ၣ် တဲဝဲဒၣ် ပဟ့ၣ်လိာ်သး ပတီၢ်လိာ်သး ပဒဲလိာ်မ့ၢ်အနံၣ် 70 န့ၣ်န့ၣ် ပကဖိးဝံၤလိာ်သးထံကီၢ်ဒၣ်သ့ဘၣ်န့ၣ်မး, မ့ၢ်ဝဲ ဝဲဒီးအတနာ်ဘၣ်ပှၤဘၣ် ပှၤဒီးပတနာ်ဘၣ်အီၤဘၣ်, မ့ၢ် အဝဲတၢ်လိၣ်ဘၣ်ဒီးပမၤထွဲအီၤတသ့ဘၣ်, ပဝဲပတၢ်လိၣ်ဘၣ်ဒီး ပမၤထွဲအီၤတသ့ မၤထွဲပတၢ်တသ့ဘၣ် တဲဝဲဒၣ်, မ့ၢ် ဒီး အိၣ်တမံၤလၢတဲဝဲဒၣ် ကနံၣ်န့ၣ် ပဘၣ်တူၢ်ဃူတူၢ်ဖိးလိာ်သး, မ့ၢ် ဒီးပတီၢ်လိာ်သးမး, ဒီးလၢဖုကွဲးဒီးတဲဝဲဒၣ်ဒီး ယကနၣ်ဒီး ဖုကွဲးတဲဒၣ်မ့ၢ်ခါက့ၤအီၤ, မ့ၢ် ဖုကွဲးန့ၣ်တဲဝဲဒၣ်လၢ ဖီတၢၣ်လၢပကန့ၢ်ဘၣ်အီၤန့ၣ် ပဘၣ်ဖီၣ်ဃာ်ဖုဘၣ်အူကံအတၢ်ကတိၤလုၢ်ထံၣ်မး, မ့ၢ် ဒ်သိးလၢ ဖုဘၣ်အူကံတၢ်ကတိၤလုၢ်ထံၣ်န့ၣ် ကအိၣ်လၢပှၤကညီခီၣ်ဖးန့ၣ်အသးပူၤ, မ့ၢ်ဝံၤဒီးတၢ်လၢပကန့ၢ်ကီၢ်န့ၣ် ဖုဘၣ်အူကံရၤလၢပှၤအိၣ်စဲးထံၣ်တဲထံၣ်တဲဒၣ် ပလဲၤဃ့န့ၢ်က့ၤ, ဒီးပတၢ်ဒီးပလဲၤဃ့န့ၢ်က့ၤပတၢ်န့ၣ်မး တမ့ၢ်လဲၤဃ့ပတၢ်ဘၣ်, မ့ၢ် ပလဲၤဃ့ပတၢ်ကီၢ်, ပဃ့မ့ၢ်မ့ၢ်ဝဲဒီးပဘၣ်ဒုးအီၤ, မ့ၢ် မ့ၢ်မ့ၢ်ဝဲဒီးဘၣ်မၤထံဒိၣ်ကီၢ်လဲၢ်ဆီၣ်သနံးပှၤ, မ့ၢ် ဖဲန့ၣ် ဖုကွဲးတဲပှၤခီန့ၣ်န့ၣ် ပဘၣ်မၤသၢမံၤတဘျီဃီလီၤသရၣ်, မ့ၢ်သၢမံၤတဘျီဃီ, လၢတနီၢ်ခိၣ်လီၤ, မ့ၢ် တၢ်ကတိၤဒီးကတီၤထီၣ်သးဒီး ထံၣ်ယၤမ့ၢ်ဘၣ်ဒုးဒီးပကဘှီလီၤ တဲဝဲဒၣ် မ့ၢ်ပဘၣ်မၤဆူၣ်ထီၣ်ပကဘှီ, မ့ၢ် လၢယၤကီၢ်ဂၤဖိမုၣ်ဖိခွါလၢအအိၣ်ထံဒိၣ်ကီၢ်လဲၢ်ဒၣ်, တမ့ၢ်လၢပှၤတဆဲးထူလၢထံဒိၣ်ကီၢ်လဲၢ် တဲဝဲဒၣ်, မ့ၢ် ပမ့ၢ်မၤတဘျီဃီမး တၢ်ဃူမ့ၢ်အိၣ်လံ, ပမ့ၢ်မၤက့ၤဒီးတၢ်စဲးထံၣ်တမံၤဃီန့ၣ်ဒီး လီၤတံၢ်လၢပကထံၣ်ဖီတၢၣ်လီၤ တဲဝဲန့ၣ်မး, မ့ၢ်မ့ၢ် မ့ၢ်ဝံၤဒီး ယတၢ်ကရၢလၢဘၣ်ဃးဒီး ယတကးအါလၢၤဘၣ် ယကးဖဲန့ၣ်အီၤန့ၣ်, မ့ၢ် ယကးက့ၤလၢ ဘၣ်ဃးဒီးနီၢ်မုၣ်နီၢ်ဂ့ၢ်မး, မ့ၢ် ဝဲဒီး တဲသ့မး တဲဒီးယနၢ်ပၢၢ်မးနၤ, မ့ၢ် တၢ်ဂၤတဲတၢ်လၢ တၢ်သုးဖိန့ၣ် ပှၤတၢ်သုးလ့အသုးအိၣ်ဒၣ်အဂ့ၢ်အၢ, ပယီၤသုးအိၣ်ဒၣ်အဂ့ၢ်အၢ, မ့ၢ် ဘၣ်ဘျီပတဲသုးန့ၣ်ဒီး ပှၤအဂ့ၤတၢ်ကံၣ်ဒီး ဒီးလၢအအၢန့ၣ် ပမၤဃုခဲလၢာ်ဖဲန့ၣ်မး, တဲတၢ်သုးဖိပယီၤဝဲဒၣ်သုးခံဂၤဒီး တမ့ၢ်ပှၤအၢဖိလီၤ, မ့ၢ် တၢ်န့ၣ်ပမၤဖီၣ်ဝဲလံ, တၢ်စံၣ်ညီၣ်ပီၤတဲဝဲလံ, မံၤမီၢ်ဝဲလံ, ဟ့ၣ်ဝဲတၢ်စံၣ်ဒီး တၢ်စံၣ်ညီၣ်လံ တၢ်ကမၣ်လံ, မ့ၢ် ဒီးအိၣ်ဝဲလၢတၢ်က နမုၢ်နီၢ်ဂ့ၢ်န့ၣ်ဒီး ပယီၤကလိၤက့ၤဝဲ, တဲလီၤသးလၢပှၤကညီလုာ်ပှ့ၤ, ဒီးလၢသုးကွဲးပှ့ၤန့ၣ်ဘၣ်မး, မ့ၢ် ပတဲကီးကးလိာ်သးဖဲန့ၣ်ဒ်န့ၣ် ပတဲဘၣ်က့ၤ ပတဲဒီး ဖုသ့ၣ်ပလဲၤအိၣ်တဂၤန့ၣ် ပတဲအီၤဖုအံၤန့ၣ် ပဝဲဒၣ်လၢ်လၢ်ဒီးပကဘၣ် ပမ့ၢ်သ့ၣ်ညါတၢ်ကစီၣ်နီတမံၤ ပဝဲဒၣ်ကညီဖိခံတကံဒီး ပကဘၣ်လဲၤနဲၣ်သးထီၣ်ဒီးပသးလီၤဒီးလၢ အမဲရကၤရူၢ်လၢ ပယီၤရူၢ်လၢ ဒီမုၢ်နီၢ်န့ၣ် အသံခီလီၤတန့ၣ်မး, မ့ၢ် အဝဲတဲ မၤဒ်တဂ့ၤ ဘၣ်ကိၢ်ဘၣ် တဲဝဲဒၣ် ပခိး ပကျဲဒီးတဝံၤဘၣ်, မ့ၢ် မ့ၢ်ထံၣ်အသူၣ်ဘၣ်ဒီး မ့ၢ်ဘၣ်တဲဒီး ပကတဲလိာ်သးလီၤ, တဲဆၢန့ၣ်မ့ၢ်ဒ်ဒီး အဂၤအံၤ ယၤ စ့လးဖိဒီးယၤကိးဂၤ, မ့ၢ် ဝဲဒၣ်ဆ့ကၤသးလီၤ, လၢကီၢ်တဘ့ၣ်န့ၣ် မ့ၢ်ဝဲဒၣ်ကိးဂၤဒဲးမူဒါလၢပကမၤစၢၤလိာ်သးဒ်န့ၣ်မး, မ့ၢ်မ့ၢ် ပှၤတၢ်ဘျုးတၢ်ဖှိၣ်ဒိၣ်မးလီၤသရၣ် အဝဲဒၣ် ယကနၣ်ဒီးပဒိၣ်ကွဲၤထူဝ့နီၤ, အတၢ်စံးဆၢနၤဒုး ယကနၣ်ဘၣ်က့ၤနၤ တဲညီလိၤလိၤမးနီၤ တၢ်တဲဝဲဒၣ်လၢ နတဲအဝဲဒၣ်ပှၤကညီန့ၣ် အိၣ်ဒီးအဒိၣ်တၢ်ဂ့ၤ အိၣ်ဒီးအလၤအၢကန့ၣ်မ့ၢ်နီၤ. တၢ်ဃိသတးန့ၣ်ဒီး တၢ်လၢပှၤခိၣ်ပှၤနၢ်တဲတၢ်န့ၣ်ဒုး ယကနၣ်အတၢ်ဘၣ်ဒ်သိးဒီးနတဲက့လီၤနၤနီၤ. တဲဝဲဒၣ်လၢအမ့ၢ်ပှၤမ့ၢ် လၢပယီၤမ့ၢ်ဖိမ့ၢ်ကဲထီၣ်မ့ၢ်ဒုး ပဝဲဒီးပကတီၢ်ဒီးမး တဲဝဲဒၣ် ဒီးလၢ တၢ်ဟူးပှၤဂဲၤလံဒီး ပကပျဲလဲၤလၢ တၢ်ဆူးတၢ်ဆါတၢ်မး တဲဝဲဒၣ်မး. မ့ၢ်မ့ၢ်မ့ၢ်. OK သရၣ်နီၤ ယဆိကမိၣ်သးလၢနတဲပၠးဘၣ်ဒုး ပကနၣ်ရှဲထီၣ်ဖးဒိၣ်ညါနီၤ ဒီးလၢအကတၢၢ်န့ၣ် သရၣ်နီၤ ယဲထံၣ်ထံၣ်ယကသံကွၢ်နၤန့ၣ်ဒီး တၢ်လၢအကဲထီၣ်ပာ်ထီ နီၤ လၢနလဲၤထံၣ်လိာ်သး ဒီးနလဲၤစံးကတိၤသကိးတၢ်တဘျီညါအံၤန့ၣ် နကနၣ်ကွၢ်လၢ နကစၢ်တၢ်ထံၣ်ဒၣ်နဲန့ၣ် တၢ်ကဲထီၣ်ပာ်ထီ ကဲထီၣ်တမံၤမံၤဧါ လၢနတၢ်လဲၤထံၣ်လိာ်သးဒီး အဝဲဒၣ်ကီၢ်သူလ့ၤခိၣ်နၢ်တဘျီအံၤ. ဒီးဒ်န့ၣ် ယအိၣ်လၢ ယမ့ၢ်တဲမုၢ်နံၤဒၣ်ယဲနီၤ မ့ၢ် ပကဲထီၣ်ပှၤသးပှၢ်တဒူၣ်အံၤဒီး ကဲထီၣ်လၢအနံၣ် 10 ဘျဲၣ်ဒီး ပကဲထီၣ်ကဲထီၣ်ဒီးတုၤမးလၢအနံၣ် 70 ဘျဲၣ်ဒီး 80 ဘျဲၣ်န့ၣ် မ့ၢ် တၢ်ဂၤတကွၢ်ဆိၣ်ဝဲထုဝဲ တၢ်တခါန့ၣ်မ့ၢ်ရၣ် ယနၢ်ပှၤလၢအဆိၣ်တၢ်ကျါ အဒူတၢ်ကျါန့ၣ် ယနၢ်ပၢၢ်ဝဲဒၣ် မ့ၢ် အဘၣ်သးဝဲဒၣ်လၢအကီၢ်ခိၣ်န့ၣ် လဲၤမ့ၢ်ချ့ကဲ မ့ၢ် မ့ၢ်မ့ၢ် မ့ၢ်တဲတၢ်ခါန့ၣ် ယနၢ်ပၢၢ်မးဒၣ် မ့ၢ် လဲၤတၢ်နံၣ်လါမီၢ်ဒီး မၤဝဲတန့ၣ်တန့ၣ်တသ့အီၤတန့ၣ်မး မ့ၢ်မ့ၢ် နဘၣ်နၢ်ပၢၢ်က့ၤဒီး ဘၣ်တညါလၢ 87 နံၣ်ဘၣ်န့ၣ် နတဲဆံန့ၣ်ချ့ အဝဲထံၣ်အမီၢ်န့ၣ်လီၤ မ့ၢ် နတဲတၢ်ခါန့ၣ်မ့ၢ်သရၣ်အဝဲဒၣ် ယဲဒၣ်နာ်က့ ယတၢ်လဲၤခီဖျိ ယလဲၤဆ့ၣ်နီၤကွၢ်ဒီးဘၣ် အဝဲဒၣ်ပပဒိၣ်ကွဲၤထူဝ့ နီၤ အဝဲဒၣ်တဲလီၤတၢ်ဖဲ တၢ်ပၢၢ်ဆၢမုၢ်နံၤထီၣ်ဘး 71 ဝီတဝီ နီၤ ယလဲၤကနၣ်ဘၣ်က့ၤ တိၢ်ခိၣ်န့ၣ်ဒီး မ့ၢ်တဲလိၤလိၤနီၤ ပကွၢ်လၢပှၤဆိၣ်ပှၤထုအီၤဒီး ဘၣ်ဘျီ ပသးအ့န့ထီၣ်ပိာ်ဘၣ်ခံယဲၢ် ယလဲၤဆ့ၣ်နီၤကနၣ်ဒီးအတဲတၢ်ဒီးန့ၣ် အါ နတဲတၢ်န့ၣ် အတၢ်ဘၣ်ဒီးက့ၤနၤဧၢ အဃိသတးဒီး ယသးလီၤကပုာ်ရီကလာ်လီၤ ယတဲနၤ နီၤ အဃိသတးဒီးန့ၣ် နတဲကဒီးလၢတဲဝဲဒၣ် နထိၣ်သတြီၤဒီးလၢပှၤသးပှၢ် နီၤ အတၢ်ဖံးတၢ်မၤဒီး နကတဲလၢကံၣ်မ့ၢ်ချ့ဒီး ဒီးတၢ်ပှၤနံၣ်တမီၣ်န့ၢ်လံနီၤ အဃိသတးန့ၣ်ဒီး တၢ်ခါန့ၣ် နနၢ်ပၢၢ်လီၤသရၣ် နတဲတၢ်ခါန့ၣ် နအီၣ်ဒိတၢ်ခါန့ၣ် ယကနၣ်ဘၣ်မူနီၤလီၤ. မ့ၢ်ဝဲ ယမၢအိၣ်ဘှံး ယမၢ ဟးလိာ်ကွဲ ယမၢအိၣ်ဘှံးက့ၤလဲၣ် မ့ၢ်မ့ၢ် ဘၣ်ဃးလၢ ACA န့ၣ် လၢသုကွဲန့ၣ် ပုၢ်မုၢ်သူန့ၣ် မ့ၢ် သုတဲ လၢ ACA တဂ့ၤဘၣ်န့ၣ် တၢ်အိၣ်ဖှိၣ်ဖဲအပူၤက့ၤန့ၣ် ပှၤဟဲအိၣ်ဖှိၣ်ကွဲခါဟီၣ်ကပူၤန့ၣ် မ့ၢ် ပတဲ မ့ၢ်တဂ့ၤအဃိန့ၣ် ပကတုၤထဲအီၤနံၤအံၤလီၤ ယိၣ်ထီၣ်စု မ့ၢ် အတၢ်တဘူၣ်ထီၣ်နီတဂၤဘၣ်တဲဝဲဒၣ် ပကမၤတၢ်လဲၣ်တဲဝဲဒၣ် သုအဲၣ်ဒိးတနီၤ တအဲၣ်ဒိးနီၤ အိၣ်လၢခိတီဖးတနီၤဒီး အက့ၤမၤစၢၤလီၤပှၤသးမၤတၢ်န့ၣ်မး မ့ၢ်ဝဲ ယအဲၣ်ဒိးမး ယအဲၣ်ဒိးမး ယအဲၣ်ဒိး မ့ၢ်လီၤဒီး ယဖုဝဲဒၣ်ဒီး အကစၢ်တဲဒၣ်လၢ တၢ်ကဘီလဲၤလိၤ အဟီၣ်ချးကိၣ်လၢတနီၤဖိဒီး အဝဲတၢ်မၤအိၣ်ဒီးမၤဝဲလီၤ မ့ၢ် မ့ၢ်ဘၣ်ဒီး ပကတီထီၣ်က့ၤဒီး ပကီၢ်သူလ့ၤတအိၣ်ဒီး ပတၢ်မၤအိၣ်ဒီးပကမၤလီၤ မ့ၢ် ပဖီတၢ်ဆူၣ်ဃီလီၤ န့ၢ်က့ၤကီၢ်သူလ့ၤ မ့ၢ်လီၤ ပကလဲၤကတြဲၤကတြဲၤဒီး ပဂံၢ်စၢ်ဘါစၢ်ဖဲလဲၣ်ဆူလဲၣ် ပကသံကွၢ်အီၤ မ့ၢ် ပကဟံၣ်ကူၣ်ဟံၣ်ဖးဝဲတၢ်န့ၣ်မးနီၤ OK မ့မ့ၢ်ကန့ၣ် ယနၢ်ပၢၢ်လံသရၣ် အခီပညီန့ၣ် လၢပဒိၣ်ပပှၢ်တကပၤဒီး ဒ်အဝဲဒၣ်မူဒါ ဒီးအတၢ်မၤအိၣ်သိးအသုဝဲကမၤဝဲဒၣ်လီၤ မ့မ့ၢ်လၢပဝဲဒၣ်တကပၤနာ်က့ဒီး ဒ်ပမူဒါအိၣ်သိးဒီး ပကမၤလီၤ လၢသုးတကပၤဒီး ဒ်အမူဒါအိၣ်သိးဒီးမၤဝဲဒၣ်လီၤ ဘၣ်ဆၣ်သနာ်က့ ပတၢ်မုၢ်လၢ်ပတၢ်ဖီတၢၣ်န့ၣ် မ့ၢ်ဒၣ်တခါဃီမ့ၢ်ဧါသရၣ် အခီပညီန့ၣ်ဒီး ပကမၤသကိးတဂၤတကပၤ တဂၤတကပၤ ဒ်သိးဒီးပထံပကီၢ် ပကန့ၢ်ဘၣ်က့ၤတၢ်သဘျ့ ဒ်န့ၣ်သိးန့ၣ်နီၤ သရၣ်နီၤ ဒီးရၣ်ဒီးပှၤကညီတလၢကွဲးတဆံခံဆံဘျီဒီး မဆိကမိၣ်ဒီးကွၢ်ရၣ်န့ၣ် မ့ၢ်လီၤဂာ်လၢ ဆၣ်ဖိကီၢ်ဖိ ပှၤထုးလီၤဝဲမီတီကါလီၤဂာ်ဆၣ်ဖိကီၢ်ဖိန့ၣ် ပကိးလီၤသးလၢကီၢ်ခိၣ် ဘၣ်ဒီးမၤပအဲၣ်ဒိးသးကိၣ်တပှဲၤန့ၣ် မ့ၢ်ဝဲ မ့ၢ်ဝဲ ဘၣ်ဒီးမၤလီၤနံၤအီၤမ့ၢ်ဧါ မ့ၢ် တၢ်ကဲမၤလဲၣ် လၢတၢ်န့ၣ်အဃိတၢ်ဃူတမံၤလီၤရၣ်ဧၢ မ့ၢ်မ့ၢ် အိၣ်တနီၤနီၤမးလၢ ဂဲၤပျုၢ်ဝဲလဲၤလိၣ်လၢအသးလံ မ့ၢ် လၢတဂဲၤပျုၢ်ဝဲပှၤတထဲးထီၣ်ဂံၢ်တၢ်ထဲးထီၣ်ဒံးဒီးန့ၣ် မ့ၢ်မ့ၢ် ဂဲၤလၢပှၤအိၣ်လၢပှၤတဲဃုာ် ဘုရ့လဲၣ်ဝဲလဲၣ် အိၣ်လၢသုဖုခိၣ်နဲၣ်ဒၣ်စုကိးလူၤကိးဃးတၢ် နီၢ်ခဲလၢာ်န့ၣ် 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 နီၢ်တဘိတထဲးဘၣ်န့ၣ် ယဆိကမိၣ်လၢ နဃုဒုး နဘုနီၣ်ခဲဘၢလၢလီၤ. မ့ၢ်မ့ၢ် နအီၣ်ဒိတၢ်သ့နၤ တၢ်လၢတဂၤ နအီၣ်ဒိတၢ်တခါန့ၣ်ဒုး ပှၤယဘံၣ်လီၤမဲာ် ယထံၣ်ညီအသူအသၣ်မုာ်နီၢ်လီၤ. လၢတၢ်န့ၣ်အဃိဒီး ဃုတလီၢ်ဒီး ပဝဲကိးဂၤဒီး မ့ၢ်ဂ့ၤဒီး ပအီၣ်ဘၣ်ကိးဂၤဒီး မ့ၢ် ပကထံၣ်တၢ်သၣ်ဝံၤန့ၣ်ဒီး ထံၣ်လီၤကဲဘၣ်ပူၤပြး ပူၤပြးန့ၣ် နကွၢ်ဂ့ၤတန့ၢ်ဘၣ်. မ့ၢ်ပှၤတလီၤသရၣ်နတဲတၢ်ခါန့ၣ် အဖိတၢ်တၢ်ကူၣ်ဘၣ်ကူၣ်သ့ဒီး မၤသံတလၢာ်ဒၣ်. မ့ၢ်မ့ၢ် ချၢဃံဒီဘ့ၣ်ဒီး စ့ပလဲၣ်ကျိဒီးမၤတၢ်ကျိန့ၣ်ဘၣ်န့ၣ်. မ့ၢ်မ့ၢ် လၢတၢ်ကူၣ်ဘၣ်ကူၣ်သ့လဲၤ သ့လၢတၢ်သးဝံၣ်သးဆၢလဲၤ သ့လၢတၢ်ကစီၣ်ဒီးလဲၤ သ့လၢတၢ်ကွဲးလံာ်ကွဲးလဲၢ်ဒီးလဲၤ သ့လၢတၢ်ဒုးဒီးလဲၤ မ့ၢ် သ့လၢဆီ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 ဒီး ကမၤတၢ်ကျိဘၣ်ကျိနကွၢ်ဂ့ၤတန့ၢ်ဘၣ်. မ့ၢ်မ့ၢ် အခီပညီန့ၣ်ဒုး ကအီၣ်ဘၣ်တၢ်တၢ်တနံၤသ့န့ၣ်နီၤ ရၣ်နီၤ. တမ့ၢ်ဘၣ်ရၣ်ဧၢ ပမၤချ့ချ့လီၤ. ပကမၤလၢအီၣ်ဘၣ်ဆိဆိလီၤ ကန့ၣ်သ့န့ၣ်. ယဲဒၣ် ယပျုၢ်ယကဲဒၣ်ဧၢ. နတဲနပျုၢ်ယနၤနၤ, ပှၤပျုၢ်အတပျုၢ်ဧါ, နတဲမီၢ်တကါလဲၤပိာ်လီၤလဲၤကၠီ. မၤကၠီန့ၣ် ကတီလီၤမီၢ်တကါခံသ့ၣ်, ကွၢ်လၢ တၢ်ဂၤဧၢ ယကတီထီၣ်ကီၢ်သူလ့ၤတဝ့ၢ် ယမ့ၢ်မၤယဖိလံၤကွၢ်ဒိၣ်လိာ်, တီလီၤမီၢ်တကါသ့ၣ်ဒီး ယပိာ်လီၤယမီၢ်တကါသၢဘ့ၣ်လံန့ၣ်, မီၢ်တကါလဲၤသၢဘ့ၣ်လံ, ကိးညါမ့ၢ်တကါဘ့ၣ်အါယရၣ်. ယကွၢ်ဒီးတၢ်အူကံ လဲၤလုၢ်တၢ်သမူဒီး ပဝဲဒၣ်အိၣ်လၢပကမၤပှဲၤက့ၤအတၢ်မုၢ်လၢ်လဲၣ်. မ့ၢ်မ့ၢ်မ့ၢ် OK သရၣ်, ပှၤဘၣ်စံးဘျုးစံးဖှိၣ်နၤဒိၣ်မးနီၤ, တဟါညါအံၤလၢနစံးကတိၤသကိးတၢ်ဒီးယၤနီၤ, ဒီးအဝဲဒၣ်နတၢ်ကတိၤဒီးယတၢ်ကတိၤတဟါညါအံၤနီၤ, ယကရၤလီၤလၢဟီၣ်ခိၣ်ဒီဖျၢၣ်စ့ၢ်ကီးနီၤ, ပပှၤကလုာ်ပှၤကညီသ့ၣ်တဖၣ်ဒီးကထံၣ်ဘၣ်ဝဲ ဒီးကနၢ်ဟူဘၣ်ဝဲနီၤ, အဃိသတးဒီးန့ၣ်ဒီး စံးဘျုးစံးဖှိၣ်နၤဒိၣ်မးလီၤနီၤ သရၣ်နီၤ, တၢ်ဘျုးတၢ်ဖှိၣ်လီၤနီၤ သရၣ်. မ့ၢ် ယဘၣ်စံးဘျုးက့ၤနၤလၢနသံကွၢ်ယၤ ဒီးတၢ်လၢယသးပူၤဒီး ယတဲဖျါန့ၢ်ယပုၢ်ယဝဲၢ်, ယဘၣ်စံးဘျုးက့ၤယပုၢ်ယဝဲၢ် ယမိၢ်ယပၢ် ယနီၢ်ယကၠီ ထံချၢကီၢ်ချၢ ကီၢ်ပူၤကီၢ်ချၢလၢ 36 ကီၢ်န့ၣ်ဒီး စံးဘျုးနၤတဲတဲလီၤ လၢထံဒိၣ်ကီၢ်လဲၢ်ကီၢ်သဘျ့ဒီး အသးကီးဒီးအိၣ်လၢကီၢ်သူလ့ၤ မၤန့ၢ်က့ၤပကီၢ်, မ့ၢ် လၢတၢ်န့ၣ် ပတိၢ်လီၤတၢ်ဖဲလဲၣ်ဆူဒီး ပတၢ်ကမၣ်ကကဲကကဲ, မ့ၢ် တူၢ်ဆါကဲကကဲဒီး လီၤတံၢ်လီၤ, မ့ၢ် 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 သရၣ်တၢ်ဘျုးဒိၣ်မးလီၤနီၤ မညါန့ၣ်ခီနီၤ. မ့ၢ် ယွၤဆိၣ်ဂ့ၤပှၤကိးဂၤလီၤနီၤ. အဝဲအံၤမ့ၢ်ဝဲဒၣ်ပသရၣ်ဒိၣ်လွဲဖီ အတၢ်ကတိၤသကိးဒီးယၤလၢမုၢ်တဟါညါအံၤန့ၣ်လီၤနီၤ. ယစံးဘျုးစံးဖှိၣ်ဘၣ်အီၤဒိၣ်မးနီၤ. အဝဲဒၣ်န့ၣ်မ့ၢ်ပှၤတဂၤလၢအတၢ်ဖံးတၢ်မၤအါနီၤ, လၢနီၢ်သးတကပၤဒီးအတၢ်မၤအါ, လၢနီၢ်ခိတကပၤဒီးအတၢ်မၤအါ, ဒီးတၢ်လၢယပတြၢၤအီၤအဒိၣ်ကတၢၢ်တခါန့ၣ် အိၣ်ဒီးသးလၢအဲၣ်ဘၣ်အပှၤကလုာ်နီၤ. မ့ၢ်သးတဖျၢၣ်လၢအလုၢ်အပှ့ၤတခါန့ၣ်ဒုး ပတဲအီၤလၢကျိၣ်လၢစ့တသ့ဘၣ်နီၤ. ဘၣ်မတၤဒ်လဲၣ်န့ၣ် ပရ့ဘၣ်လိာ်သးဒီးပထံၣ်ဘၣ်လိာ်သးနီၤ. အဃိသတးဒီးတၢ်တခါန့ၣ် မ့ၢ်တၢ်လၢအမၤမုာ်ယသူၣ်ယသးဒိၣ်မးန့ၣ်လီၤနီၤ. အဃိသတးဒီး တၢ်တဟါညါအံၤနီၤ အဝဲအံၤ ယဆိကမိၣ်သးလၢပကမၤကတၢၢ်နီၤ, ယကမၤကတၢၢ်က့ၤနီၤ ယတၢ်စံးကတိၤနီၤ ယတၢ်သံကွၢ် ပသရၣ်ဒိၣ်လွဲဖီ ဘၣ်ဃးဒီးတၢ်လဲၤထံၣ်လိာ်သးဒီးပကီၢ်ခိၣ်ကီၢ်နၢ်သ့ၣ်တဖၣ် အဂ့ၢ်အကျိၤထဲထဲအံၤပာ်စၢၤလီၤ. တၢ်ဘျုးလီၤ.